အဝဲ လဲၤထံ တဂၤန့ၣ် မှံတၢ်တဘိန့ၣ် ဟဲဝဲဒၣ်လၢယိၤကီၢ်ပူၤ ပှၤဆူၣ်န့ၢ်တၢ်နီၤ, အံၤန့ၣ်ဘီၣ်န့ၣ် ဟဲဒၣ်လၢ နီၢ်ခဲရနၤ, အံၤန့ၣ် တၢ်ဒိးဝဲန့ၣ် ဖိပသူဒိးဝဲ ဟဲဝဲဒၣ်လၢ Florida လၢဝဲ California နီၤ, အံၤန့ၣ် တၢ်လၢမူဒါနီၤ, အဂၤန့ၣ် 30 ညၣ်နီၤ, တဂၤန့ၣ် နီၢ်ဖိဒိးန့ၣ် တၢ်ကွဲနီၤ လၢလၢန့ၣ် တၢ်လၢမူဒါနီၤ, အံၤန့ၣ် တဂၤန့ၣ် ယၤနၢ်နီၤ, ဒီပုၢ်ဝဲၢ်နီၤ, ဒီပုၢ်ဝဲၢ်နီၤ, ဒီပုၢ်ဝဲၢ် တဒိးနီၤ ဖိသူဒိးဂ့ၤ ဖိသူဒိးဂ့ၤမးနီၤ, ဒီပုၢ်ဝဲၢ်နီၤ, ပမ့ၢ် like, share, subscribe နီၤ, လၢဘီၣ်နီၤ, ဘီၣ်ဝဲန့ၣ်ဟဲလၢ North Carolina နီၤ, okay, okay နီၤ, ဒီပုၢ်ဝဲၢ် bye bye.